ကဲဒီပုၢ်ဝဲၢ်သ့ၣ်တဖၣ်, ဘၣ်ဃးဝဲဒၣ်လၢလံာ်တဘ့ၣ်လၢ စီၤအဲၣ်စ့မိၢ်ဟံၣ်ဖိဃီဖိထုးထီၣ်ဝဲဒၣ်န့ၣ်, ပှၤအါဒံအါဂၤတဝဲတဲဒၣ်မ့ၢ်ကီးနီၢ်ကီၢ်ကဲ ယတနာ်ဘၣ်နီၤ, မ့ၢ်ကၢ်န့ၣ် အကစၢ်တတဲလီၤလၢ video ဘၣ်လဲၣ်လဲၣ် interview အီၤဒ်ဒ်ဘၣ်သ့ၣ် ဒီပုၢ်ဝဲၢ်ယအဲၣ်ဒိးတဲသုအဆိကတၢၢ်တမံၤန့ၣ်နီၤ, KIC တၢ်ကစီၣ်န့ၣ် ပှၤလၢတီခိၣ်ရိၣ်မဲဒၣ်မူဒါခိၣ်သ့ၣ်တဖၣ်န့ၣ် ယသ့ၣ်ညါလၢယကစၢ်လီၤ. မ့ၢ်ပှၤသ့ၣ်တဖၣ်လၢ အိၣ်ဒီးအသူးသ့ၣ်လၤကပီၤလီၤ. တမ့ၢ်လၢအကဟးကွဲးကြီတၢ်ဒီးတီထီၣ်ဝဲဒၣ်ဘၣ်. အဃိန့ၣ် တၢတထံၣ်, ခံထံၣ်တထံၣ်န့ၣ် အဟဲလၢဟံၣ်ဖိဃီဖိအအိၣ်လီၤ. ဘၣ်ဆၣ်ဒီး မ့ၢ်ပှၤမၢအကွဲးဧါ မ့ၢ်အကစၢ်ကွဲးဧါ တၢ်ခါဒ်မတၤမးတသ့ၣ်ညါဘၣ်မ့ၢ်ဧါ. ဒီးအဂၤတမံၤန့ၣ် ပှၤလၢအတဲဒၣ်လၢ လဲၤ interview အီၤမ့ၢ် လဲၤမၢအတဲလီၤလၢ media မး ဒီပုၢ်ဝဲၢ် တဘၣ်ဆိကမိၣ်လၢသုတဲဒၣ်လၢ social media ပူၤမုာ်, တဘၣ်ဆိကမိၣ်လၢပတဲဒၣ်လၢ social media ပူၤမုာ်အဃိန့ၣ် ပှၤကိးဂၤဒဲး ကန့ၣ် တဲဒၣ်လၢ social media ပူၤမုာ် အဲၣ်ဒိးတဲဒၣ်ကန့ၣ် တမ့ၢ်ဘၣ်နီၤ. ဒီးအမူအဒါတအိၣ်လၢအကဘၣ်စံးဆၢပဝဲနီတဂၤဘၣ်မ့ၢ်ဧါနီၤ. အဟံၣ်ဖိဃီဖိန့ၣ်နီၤ they don't owe us any explanation နီၤ. မ့ၢ်ပအဲၣ်ဒိးသ့ၣ်ညါတၢ်မ့ၢ်တၢ်တီ ဒီးပသူၣ်တမံသးတမံဘၣ်လၢတၢ်လၢပနၢ်ဟူမ့ၢ်, ဘၣ်ဆၣ်ဒီးဝံသးစူၤ ဒိသူၣ်ဒိသးဟံၣ်ဖိဃီဖိနီၤ အတၢ်လီၤမၢ်ဝဲန့ၣ် နဆိကမိၣ်သးလၢနတူၢ်ဘၣ်န့ၣ် အဝဲသ့ၣ်တူၢ်ဘၣ်န့ၢ်သုနီၤ အစးလၢအကယၤဒံး ပှၤလၢအအဲၣ်ဝဲဒၣ်တဂၤ စူးကွံာ်သးတတုၤကလးလၢကျဲဒ်န့ၣ် အသးကဘၣ်ဒိဝဲဒၣ်ဆံးအါလဲၣ်. နကလဲၤတဲလၢလဲၤ interview ပှၤညီ ဒီပုၢ်ဝဲၢ် ဒိသူၣ်ဒိသးတစဲးနီၤ ဒိသူၣ်ဒိသးတစဲး ယၤမးန့ၣ် ပှၤမ့ၢ်ဟးတဲယဂ့ၢ်ယကျိၤ ပှၤမ့ၢ်ဟဲဆှၢန့ၢ်ယၤမးန့ၣ် ယကွၢ်တမုာ်သးဘၣ်ဒိဒံး နဆိကမိၣ်စၢ်ဝဲ ပှၤလၢအအဲၣ်ဘၣ်ဒီတဂၤညါကဲထီၣ်ကန့ၣ် အဝဲကနၢ်ဟူတၢ်သီၣ်လၢအံၤလၢန့ၣ်လၢန့ၣ်နီၤ ဒီးပှၤရှဲနၤရှဲယၤရှဲန့ၣ် အသးဘၣ်ဒိကအါထီၣ်လီၤမ့ၢ်ဧါနီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်မ့ၢ်နီၤ တဘၣ်တဲလၢ ဘၣ်မနုၤဃိအတတဲလီၤလၢ video မ့ၢ်မတၤတဲလီၤဧါလၢ social media ဝဲမုၢ်ကိးဂၤဒဲးလဲၣ်. ပှၤကိးဂၤဒဲးအကဘၣ် ရၤလီၤအတၢ်အိၣ်မူဒီး အဘၣ်စံးဆၢပှၤကိးဂၤဒဲးလၢ social media ပူၤန့ၣ် ကိးဂၤဒဲးလၢကျဲမနုၤလဲၣ်. အဝဲသ့ၣ်အကစၢ်အတၢ်တူၢ်ဘၣ်ဒၣ်ဝဲ အဝဲသ့ၣ်အတၢ်သူၣ်ဘၣ်ဒိသးဘၣ်ဒိ အတၢ်လီၤမၢ်ဖးဒိၣ်ဒၣ်ဝဲန့ၣ်နီၤ ဝံသးစူၤနီၤ တဘၣ်တဲလၢလဲၤ interview အီၤမး တဘၣ်တဲလၢဘၣ်မနုၤဃိအတတဲလီၤလဲၣ် မ့မ့ၢ်န့ၣ် အမ့ၢ်အတီန့ၣ်နီၤ မ့ၢ်တၢ်ကတိၤတခါန့ၣ်အီၤဒ်န့ၣ်နီၤ ယတူၢ်တန့ၢ်ဘၣ်နီၤ လၢဟံၣ်ဖိဃီဖိအဂီၢ်မးနီၤ ဘၣ်မနုၤဃိလဲၣ်နီၤ ပဝဲပသးဘၣ်ဒိန့ၣ်မ့ၢ်တၢ်အဆံးတဲလီၤ အဝဲသ့ၣ်အသးကဘၣ်ဒိဆံးအါလဲၣ် ဆိကမိၣ်စၢ်ကွၢ်မးနီၤ. အဃိန့ၣ် ဒိသူၣ်ဒိသးနီၤ တၢ်တမံၤမံၤလၢပသးတမံဘၣ်နာ်က့သ့ၣ်န့ၣ် အါစုအါဘျီန့ၣ်လၢတၢ်အိၣ်သးအဖီခိၣ် ပကဘၣ်နၢ်ပၢၢ် ဘျီန့ၣ် ပကဘၣ်ဆှီးသးမ့ၢ်ဧါနီၤ. ဘၣ်မနုၤဃိလဲၣ် တမ့ၢ်လၢပှၤကိးဂၤဒဲးဒၣ်ဝဲန့ၣ် ကဘၣ်ရှဲပၠးန့ၢ်ဝဲဒၣ် ပှၤလၢအတသ့ၣ်ညါဒၣ်သ့ၣ်တဖၣ်လၢအဟံၣ်ဖိဃီဖိအဂ့ၢ်အကျိၤဘၣ်နီၤ. အဃိန့ၣ် မ့ၢ်ပအဲၣ်ဘၣ်ဝဲဒၣ် စီၤအဲၣ်စ့မူ အမ့ၢ်ဝဲဒၣ်ကညီခွါတဂၤ တၢ်မၤသးတၢ်ကဲထီၣ်သးဒီးပထံၣ်န့ၣ် ပသူၣ်ဘၣ်ဒိ ပသးဘၣ်ဒိ ဒီးပအဲၣ်ဒိးတဲ ဘၣ်ဆၣ်ဒီးအဆိကတၢၢ်န့ၣ် အဟံၣ်ဖိဃီဖိဒၣ်ဝဲန့ၣ်နီၤ ကမ့ၢ်ဝဲဒၣ်တၢ်ဟဲလၢအဆိကတၢၢ် အဒိနီၤ အကစၢ်ဒၣ်ဝဲမ့ၢ်ထံၣ်ဘၣ်ဖု ပဝဲသ့ၣ်တဖၣ်ပတဲလဲၤလူၤနီၤ အဟံၣ်ဖိဃီဖိထုးထီၣ်လံာ်လံမးန့ၣ် ပတဲဒ် ဘၣ်မနုၤဃိအတတဲလီၤလၢ media ဘၣ်မနုၤဃိအတတဲလီၤလၢ video လဲၤ interview အီၤမး အကစၢ်သးတဘၣ်ဒိယၤ ပှၤဒ့ဖိသံဒီတဂၤညါ ပှၤဖိခွါသံဒီတဂၤညါ မ့ၢ်မတၤကဟဲ မၤ live ဒီးတဲလၢအဝဲန့ၣ် social media ပူၤကန့ၣ်တဂၤလဲၣ်. အဃိသတးန့ၣ် အါစုဘျီန့ၣ်မ့ၢ်နီၤ ပကဘၣ်ခွဲးဝဲဒၣ်နီၤ တၢ်လၢပကြၢးတဲတတဲမ့ၢ်နီၤ အဃိန့ၣ်မ့ၢ်နီၤ ပကဘၣ်ဒိသူၣ်ဒိသးဝဲဒၣ်. အဃိန့ၣ် လံာ်တဘ့ၣ်န့ၣ် အမ့ၢ်အနီၢ်ကီၢ်ဧါတမ့ၢ်ဧါနီၤ နနာ်တနာ်ဧါနီၤ အိၣ်လၢနကစၢ်တၢ်ထံၣ်လီၤ. ဘၣ်ဆၣ်ဒီးတဘၣ်တဲလၢ မ့မ့ၢ်အနီၢ်ကီၢ်ဒီး အဘၣ်တဲလီၤလၢ video အသၢ မ့မ့ၢ်အနီၢ်ကီၢ်ဒီးလဲၤ interview မး ကန့ၣ်ဒီးဝံသးစူၤတဘၣ်တဲတဂ့ၤနီၤ. ဘၣ်မနုၤဃိလဲၣ် ဟံၣ်ဖိဃီဖိ ပှၤသ့ၣ်တဖၣ်န့ၣ် တမ့ၢ်ပှၤကလီကလးဘၣ်ဒီး ပကဘၣ်ပာ်ကဲအဝဲသ့ၣ်အတၢ်တူၢ်ဘၣ်ခီၣ်ဘၣ်နီၤ ပကဘၣ်ပာ်ကဲဝဲဒၣ်အဝဲသ့ၣ်အတၢ်ဃ့ထီၣ်မ့ၢ်နီၤ. မ့ၢ်ဧါ အဝဲသ့ၣ်ပကဲ stranger လီၤမ့ၢ်ဧါနီၤ အဝဲသ့ၣ်ကဲဝဲဒၣ်ဟံၣ်ဖိဃီဖိမ့ၢ်နီၤ. အဃိသတးန့ၣ် ကွၢ်လၢအတၢ်ဘၣ်သးဒၣ်ဝဲမ့ၢ်ဧါနီၤ. အဃိန့ၣ် ပသးမံတမံဂ့ၤန့ၣ် ပမ့ၢ်ဒၣ် stranger လီၤနီၤ. အဝဲသ့ၣ်ဟံၣ်ဖိဃီဖိဒီးတကးဒံးဘၣ် အတၢ်လီၤမၢ်ဝဲအံၤန့ၣ်နီၤ နထိၣ်တြီၤဒီးတၢ်မနုၤမးတသ့ဘၣ်. အဃိန့ၣ် ဆိကမိၣ်ဝဲဒၣ်လၢဒ်န့ၣ်တကပၤ အဃိန့ၣ် ဝံသးစူၤ တဘၣ်တဲတၢ်ကတိၤလၢ ဘၣ်တဲ မ့မ့ၢ်ဒီးအဟံၣ်ဖိဃီဖိဘၣ်တဲလီၤလၢ social media ပှၤလဲၤ interview အကန့ၣ်သ့ၣ်န့ၣ် ဝံသးစူၤန့ၣ် ခွံတလးလီၤအဒိ ယပၢ်မ့ၢ်သံဘၣ်ဖုနီၤ မ့ၢ်ကဲထီၣ်ဘၣ်ဖုကန့ၣ်ဒီး ပှၤမ့ၢ်ဟဲတဲယၤဒီး ပှၤမ့ၢ်အဲၣ်ဒိး interview ပှၤမ့ၢ်မၢယအဲၣ်ဒိးတဲလီၤန့ၣ် ယအဲၣ်ဒိးတဲလီၤဧါ ယတအဲၣ်ဒိးတဲလီၤဘၣ်နီၤ. နအိၣ်ဒီးတၢ်တူၢ်ဘၣ်ခီၣ်ဘၣ် နအဲၣ်ဒိးစံၣ်အိၣ်ခူသူၣ်လၢဟီၣ်ခိၣ်တဘ့ၣ်အချၢဃံနီၤ နကတူၢ်ဘၣ်တၢ်ဆံးအါလဲၣ် ဘၣ်သ့ၣ်သ့ၣ်တုၤဒၣ်လဲာ်လၢ နအိၣ်မူမးတမုာ်လၢၤဘၣ် ထဲန့ၣ်အပတီၢ်ညါမ့ၢ်ဧါနီၤ. အဃိသတးန့ၣ် ဝံသးစူၤဒိသူၣ်ဒိသးကဲ ဒီးဆှီးဝဲဒၣ်အဝဲန့ၣ် တၢ်စံးတၢ်ကတိၤလၢ ကဒုးကဲထီၣ်တၢ်သူၣ်ဘၣ်ဒိသးဘၣ်ဒိအါထီၣ်လၢဟံၣ်ဖိဃီဖိ